ယွၤဆိၣ်ဂ့ၤလီၤ တၢ်ဘျုးဖးဒိၣ်နၤ, ဟဲက့ၤဟးလၢနခံတဘျီနီၤ, ကဲ, နတဲဘၣ်ဒ်ဟါလၢဂ့ၤ, ယွၤဆိၣ်ဂ့ၤဒ်တဲ, ယွၤဆိၣ်ဂ့ၤ, အိၣ်ဆူၣ်အိၣ်ချ့တဲ, မ့ၢ် တၢ်ဘျုး, တၢ်တၢ် တုၤလၢယပုၢ်ဒီးဟံးလၢညါ, အိၣ်ဆူၣ်အိၣ်ချ့ခါ ကနအိၣ်တဆူၣ်ဘၣ်ယၤ နဆဲးကဲသ့ဝဲဒၣ်, ဟါ, နတဲဒၣ်ကလီၤနီၤ, ဆးဆ့ဒ့ဒီးဘျီညါအံၤ နံၤမ့ၢ်လ့မ့ၢ်လ့, ထံဆးထံဆးထံဆး ဘျီညါဒုး, ပှၤ မုာ်နီၤ, ပှၤယွၤဆိၣ်ဂ့ၤနၤဖးန့ၣ်ဒီး တၢ်ဘျါလံဧါ, ဘျါလံနီၤ, ဘျါလံ, အလါ, ကနၣ်ဒီး, ယစ့ဒီး နဖိပှဲၤဂၤလဲၣ်, 22 ဂၤ, ခံဂၤ, သီ 22 ဂၤတထံၣ်သ့ဒီး, နကလဲၤဘါယွၤန့ၣ်, ဟဲဒ့မုၢ်, နဖိ 22 ဂၤ, ခံဂၤလီၤနီၤ, ဘၣ်နတၢ်နတဲဒၣ်တလီၤဂာ်ကၠီသးလၢညါနီၤ, နၢ်သ့ နၢ်သ့ဒံး တၢ်ဆူၣ်ချ့နီၤ ဖီဒၣ်ကနၣ်ဒီး, ပှၤ နလဲၤမၤကၠီလ့မိၢ်ဟံၣ်ကဲဧါ လဲၤဟဲက့ၤ, ပှၤန့ၣ်ဝဲ, ယတအိၣ်ဘၣ်အိၣ်က့ၤ, အပီၢ်န့ၣ် ဖဲန့ၣ်နီၤ, အအီၣ်ကီၣ်ဖဲအဘၢဒုၣ်ယၤ, ပှ့ၤပီၢ်ပှ့ၤအီၣ်ဟ့ၣ်အီၣ်နၤကိၢ်ဝဲ, နတဲစဲးတဲတၢ်ဘျုးတၢ်ဘျုးဒီး, စၢ်ဆိနုၢ်ဒုးအီၣ်လၢၤဘၣ်နီၤ, အီၣ်လၢၤဘၣ်, အီၣ်လၢၤဘၣ်နၤ, တၢ်အံၤဒုးမၤယလဲၣ်နၤ တအီၣ်လၢၤဘၣ်ဒုး, တကိးလီၤစှၤဝဲသ့ၣ်တဲ, ယစ့ဒီး, ဟဲက့ၤလၢအီၣ်ဝဲဝံၣ်တၢ်ဆၢထံသ့ၣ်နၤန့ၣ်, ကၠီလၢနကၠီဘၣ်န့ၣ်ဒုး, ကၠီတဲ, လၢတံၤတဲဒီးဒီး, နဟံၣ်ကနၣ်နီၤ, ဟါ, ပှၤနၤအံၤ, ထံၣ်ဘၣ်နၤဝဲဖးယံာ်လံဒီး, ပှၤဆးက့ဒ့လၢၤနီၤ, ပှၤ, ထံၣ်ဘၣ်နၤဝဲဖးယံာ်လံနၤ, အနဖိကသူကနၣ်ဒီး, ဟါ, ခီဆွဲ နတဲဒၣ်ကနၣ်တသ့လၢၤဒီး တကနၣ်ညီနုၢ်ဘၣ်, ဘၣ်ကနၣ်မ့ၢ်ညီနုၢ်နီၤ, မ့ၢ်အိၣ်ဒီးနၤမ့ၢ်ညီနုၢ်နကနၣ်သ့နၤ, နီၤ, ဝဲနဖီတၢ်ကနၣ်ဒီးနၤ, လၢအိၣ်တတီၤဝဲတဲနဟူးထီၣ်မးန့ၢ်ဘၣ်မ့ၢ်ဧါ, အိၣ်တဆူၣ်ဘၣ်နီၤ, ခဲဒုးကနၣ်လံနီၤ, ပဝဲ, လၢညါပှၤကညီဆးဆ့ဒ့ဒီး ခဲအံၤတဲဒၣ်ကနၣ်ဖီၣ်သ့ဖီၣ်သ့ နၤမ့ၢ်အိၣ်ညီနုၢ်ကနၣ်သ့ ပျ့ၤဖိဃီနတၢ်အံၤ, ကိာ်ဘိထူၣ်, ကိာ်ဘိထူၣ်ဘၣ်ဒိ, ကိာ်ဘိထူၣ်ဘၣ်ဒိယၤ, ဒီဂၤ, အယိၤကၠီ, ပှၤနတၢ်အံၤ ဖးန့ၣ်ဒီး နဖံးညၣ်နဟဲဃဲၤလီၤယါ နကွၢ်ဒိၣ်တၢ်ဂ့ၤထီၣ်မး, လၢညါနဘီၣ်ပျံၤဂၤကွၢ်မး နဒိၣ်တၢ်မးတဂ့ၤန့ၣ်တၢ်အံၤ အခဲအံၤနဟဲ, နဒိၣ်တၢ်ဂ့ၤထီၣ်ဒီးရၣ်, ဆူသၢနကဆူယၤ, ဆူဆူဆူဝဲသ့ၣ်ဒိၣ်ဒၣ်, ဝဲတဲဒၣ်ဝဲတမုၢ်န့ၣ်န့ၣ်ဆၢတိၢ်ဝဲန့ၣ်, ဆ့ၣ်နီၤဝဲ, ပှၤနၤဘျီညါအံၤဖီဒၣ်ကနၤလံဒီး, မၤတၢ်မၤဟံၣ်ပူၤ လၢဃုာ်ပူၤ, သ့ၣ်မနုၤနီၢ်သ့ၣ်ကျိးဒုးဝၢ်လီၤဒံးဘၣ်နီၤ, တပ့ၢ်ဘၣ်နီၤ ဖဲဟံၣ်ပူၤဒုးမၤကဲဒံးနီၤ, ဝါ, ဆှၢမူတိၢ်, ဒၣ်ဒုးနန့ၢ်န့ၣ် တၢ်တခိၣ်အံၤထံၣ်, မၤဝဲဒၣ်တကဲလၢၤဒီးနီၤ, ကဲလၢၤဘၣ်နီၤ, ကဲဘၣ်စ့ၢ်နီၤတဝဲ, မ့မ့ၢ်လၢနီၢ်သ့ၣ်ကျိးပူၤဒုးနလဲၤဝၢ်လီၤဒံးဘၣ်နီၤ, ပှၤတဲနမါကုာ်ညါနီၢ်သ့ၣ်ကျိးဖးလဲၢ်, နၤဒုးဝၢ်လီၤနီၢ်ထံၣ်ဒံးဘၣ်, တၢ်တဆူၣ်တချ့အီၤယါနမၤတဘၣ်ဘၣ်, နဘၣ်အီၣ်ထွဲကသံၣ်အိၣ်ယၤအံၤအိၣ်ဘၣ် အဘၣ်ဒိလၢအထူၣ်ယါအံၤ မၤဘၣ်ဘၣ်ဒၣ်, မ့ၢ်ဆးဆ့ဒ့ၣ်ဒီးတဘၢဖးဒိၣ်လံဒီး လၢညါဝဲတဲနအိၣ်လၢမံနီၤ, မ့ၢ်ဧါ, တဟဲတုၤနီၢ်ထံၣ်ဘၣ်, နၢ်ဟူထဲအပရၢလီၤ ဝဲတဲ နဒ့ဖိကၠီအဲၣ်ယၤဒုး မၤလၢမီၢ်အထီလီၤ တဲဝဲဒၣ်, ကဲထီၣ်ဒံးဘၣ် အခဲအံၤကိညၢ်လီၤလံ ဝဲတဲ နမ့ၢ်လဲၤလဲၤဟးတုၤလၢအိၣ်ဒံးဒီး ယဟဲဝဲ ပှၢ်နတၢ်အံၤ နဖီဒၣ်ဟံၣ်ပူၤဃီပူၤကနၤ နမါမုၢ်ကရၢန့ၣ်, ပှၢ်ဆးဆ့ဒ့ၣ်ဒီးနၤ, အီၤဝဲဖီဝဲ နဖီမနုၤလဲၣ် ကစၢ်, ဟါ, ကဟီၣ်, ကနၣ်တသ့လၢကတဲဝံသးစူၤနီၤ, ကသူထံဧါ, ခီနီၤ, ကဟီၣ် ကဟီၣ် ခီနီၤ, ဝံသးစူၤနီၤ ကနၣ်သ့ဘၣ်, ကနၣ်လဲၣ် ကနၣ်သ့ ကဟီၣ်ဒီးခီနီၤလဲၣ်, ခီနီၤဒီးအထံသ့လံဒီး ဘၣ်ဒီးယၤ, ဘၣ်ကၠီလီၤနီၤ, ကၠီလီၤပာ်ခဲကအထံသ့ကအီၣ်အံၤတအိၣ်လၢၤဘၣ်, နကဒိတၢ်ဒ်မနုၤလီၤန့ၣ်, ဒိတၢ်ထံချီ, ဒိတၢ်မံၤဧါ, ပာ်ကၢ်လီၤ, စုအီၤ စုအီၤ စုအီၤ, နဖီမ့ၤမံလံ, မ့ၤမံလံအိၣ်တ့ၢ်ကသူဒီးမူၣ်တိၤလီၤ, တၢ်အီၣ်ဒုးနအီၣ်ဘူၣ်ကိးမံၤဒဲးနီၤ, တၢ်မ့ၢ်ဘၣ်တနီၤနီၤ ဘၣ်ကၠိဘၣ်ဒီးထူၣ်ဒီးပျၢ်ကမ့ၢ်အီၣ် မ့ၢ်တလဲၤညၣ်တဂ့ၤဘၣ် ကျီၢ်ညၣ်တဂ့ၤ တအိၣ်ဘၣ်နီၤ အီၣ်န့ၢ်ခဲလၢာ်ကၠီ, န့ၢ်ခဲလၢာ်, ဝဲပန့ၢ်ဒီးကုၢ် ယမိၢ်လဲၤပှ့ၤအီၣ်ကုၢ်တပီၢ်န့ၣ်န့ၣ် တကလးသၢမၢ ပဖီဝဲကုၢ်ညၣ်လဲၣ် ကူၣ်ပကုၢ် ဖီဝဲကုၢ် အတဲနအိၣ်ဟံၣ်ပူၤလီၤနီၤ ကဲမ့သမံဒီး ဘၣ်ကဲလၢမ့သမံအီၤဒီး လၢညါဖီမ့ၤနီတဘျီဝဲလဲၣ်, ဖိသၣ်ခွါကါဟးလဲၣ်လဲၣ်ဒီး တိလိာ်သးဒီးယၤဒီးဖျိဖျိ, ပှၤနခီဒုးသၣ်အိၣ်တ့ၢ်စဲးအီၤပဒီးနီၤ, ဝဲဒၣ်ဒုးဖးန့ၢ်ဒီး န့ၢ်ဒီးတၢ်ဆါခိၣ် ဘၣ်ဒိထူၣ် မ့ၢ်တဘၣ်ဒိထူၣ်ဘၣ်ဒီး အ့စ့ နမ့ၢ်ဟိး နဟိးမ့ၢ်ကဲယါန့ၣ် လဲၤလၢဃုာ်ပူၤနၤပူၤ, မ့ၢ်ပာ်ဆူၣ်သးန့ၣ် ဘၣ်ယိၣ်တၢ်ကဟဲကဲထီၣ်ကဒါသး, ဖီဝဲဒၣ်လၢဟံၣ်ပူၤခဲခဲနီၤ, အဝဲအံၤလီၤ ယပုၢ်တဂၤအံၤ, ဒီပုၢ်ဝဲၢ်လၢညါပိာ်လိာ်သးခံလီၢ်လံၤ ပိာ်သးတုၤလၢအဝဲဘၣ်ဒိန့ၣ် အယိာ်ကၠီဒံးဧါ, နဆါဆ့ဒ့လံခဲအံၤ, အ့စ့ မ့ၢ်ဟဲထံၣ်ဘၣ်လၢမံနီၤဒုးဖးန့ၢ်ဘၣ်တဲ, ယဟဲတချုးဒီး တၢ်ယအိၣ်ဖးယံာ်ကံ ဟးက့ၤတဘျီတဘျီ လဲၤတလၢက့ၤတလၢ နမါမၤနီၣ်သ့ကျိးဖးလဲၢ်နီၤန့ၣ်, နကစၢ်ဒုးဖီအီၣ်နမါမ့ၤ, ဖီဒီးမၤကနၣ် အံသၣ်ဆိကမိၣ်ဖံနုာ်ဘၣ်ဂီၢ်ပြး ပသၢသၣ်မး လိၣ်ဘၣ်, ပမၤပသၢသၣ်တဖျၢၣ်နီၤ, ကနၣ်လီၤဝဲ, အိၣ်ဖီတၢ်ခု, ဘီကၠီ ဟါ, ဘၣ်လူၤဘၣ်လူၤဘၣ်လူၤဝဲဒၣ်, နတဲဒၣ်ယကနၣ်မုာ်ဝဲ ဘၣ်လူၤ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 ဝဲဒၣ် လူၤမနုၤလဲၣ်, ကုၢ်ဧါ, ကုၢ်, ကုၢ်ဧါ, ကုၢ်ဘျၢၣ်ဧါ, ကုၢ်ထိၣ်ပှ့ၤ, ကုၢ်ဝါခိၣ်, ကုၢ်ဝါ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 , ဝဲနၤဒ် ယမ့ၢ်အိၣ်ဒီးနၤတနံၤဒ် ယကနၣ်နတၢ်တဲသ့ ပှၤကနၣ်ဒီးတၢ်အံၤ, နဖီမနုၤလီၤန့ၣ်, ကၠီတၢ်တိၢ်, အဝဲကုၢ်လဲၤကူၣ်ဒီး, အိၣ်ဝဲဒီးအမါဒီးအဖိခံဂၤ, နဖိအိၣ်ဒီးနၤဖဲခဲလၢာ်လၢ်, သုမံသုဟံၣ်ကါအံၤလၢ်အံၤ, ယၤအံၤဒီးကစၢ်တကဲသကိးအမါဒီး, ကွၢ်ဟံၣ်, မံနီၤဝဲတလီၢ်မံလၢ မံဝဲဒ်သိးအီၣ်ဝဲဒ်သိးဖဲ, နဲနဘၣ်ကဲအိၣ်တကံနီၤ, ကွၢ်အိၣ်တကံဒုးဖးန့ၢ်ဒီးနၤ, လၢညါပိာ်သးခံဂၤနီၢ်ဖီမ့ၤဧါ, ဟးတိၢ်ပျိၢ်မုာ်တပှၢ်, လဲၤ, တၢ်လီၢ်မုာ်ဖဲလဲၣ်လဲၤကီးပၢ်ယၤဒီးအီၤ, ပိာ်သးခံ, နဃုမနုၤလီၤ, ဃဲ, တၢ်ဝံၤတၢ်ဝီဖဲန့ၣ် ထံၣ်နတမၤလၢၤတၢ်, ဘၣ်ကနၤလီၤ, ဖီဒၣ်ကနၤဘျီညါ, ခိၣ်တိဒုးဖီဒၣ်ကျၢၤနီတမံၤဝဲလဲၣ်, ကိာ်ဘိသ့ၣ်မနုၤမၤဟူးထီၣ်န့ၢ်လံနီၤ လၢညါတန့ၢ်ဘၣ်ဝဲတဲ, လၢညါနမၤဟူးကိာ်ဘိမးန့ၢ်ဘၣ်ဝဲတဲမ့မ့ၢ်ဧါ ထံဒိၣ်ထီၣ်န့ၣ် တုၤလၢနဟံၣ်လီၢ်ခံညါမုၢ် နကွၢ်နီၣ်ကပ့ၤကျါနီၤ, ကစၢ်ဧၢ, လၢသုကဘၣ်စံၣ်မံယါဒီးခိၣ်တိ, သးတနီၤယဲနီၤ, ထံလီၤကဒါဒ်ကိညါဖးဒိၣ်နီၤ, ထံလီၤကဒါလံ, ကဝဲလဲၤကူလီၤ ဘၣ်လုၢ် ဘၣ်လုၢ် ဘၣ်လုၢ်ဒီး, မၤဘၣ်လုၢ်အနၤလဲၤကျီနီၣ် နီၣ်သ့ၣ်ကျီတၢ်လီၤနီၤ, နတုၤလၢထဲးခဲကၢၤဒုး နထဲးစၢၤန့ၣ်, ကိညါလီၤ, နတၢ်အံၤကိညါလီၤရုၢ်ရုၢ်ဒီးယကွၢ်, မ့ၢ် မ့မ့ၢ်ဘၣ်ယီၤတၢ်ဃၢဒုးန့ၣ်ဘၣ်ယပှၤန့ၣ်တၢ်, ဟါ, ပ့ၢ်ဘၣ်နီၤ, ပဝဲ, ဒီးနဖီတၢ်အီၤကနၣ်မးဘၣ်, တၢ်ဟံၣ်ဖိဃီဖိဟိကဲကဲကဲန့ၣ်, အီၣ်ပသၢသၣ်အီၣ်ဝဲဒၣ်စက့ညါ, အီၣ်ဝဲတက့ၢ်ဖိလီၤပသၢသၣ်န့ၣ်, မၤလၢမိၢ်တိၢ်ကၠီၤ မိၢ်တိၢ်, မိၢ်သၣ်အိၣ်လွံၢ်လၢယဲၢ်ဖျၢၣ်လီၤ မၤဝဲအီၣ်လၢစက့လီၤ, အီၣ်ဒၣ်တလၢာ်အါဘၣ်ယကနၣ်သုရၢ်နီၤ, အီၣ်ဒၣ်တလၢာ်အါဘၣ်ဒုးဂ့ၤ တဲဒၣ်ကနၣ်, တၢ်တကနၣ်ညီနုၢ်ဝဲကနၣ်သ့လၢညါနတဲဒၣ်ဆးဆ့ဒ်ဒီး, ပကနၣ်ဝဲဆးဆ့ဒ်, အခဲအိၣ်ခိးကနၣ်အံၤဟီသီၣ်ပလီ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 , အကစၢ်နံၤလၢ, ဒီးနဃဲၤလီၤကနဒိၣ်တၢ်ဂ့ၤဂီၢ်ဒီး လၢညါမဲာ်သၣ်ပျါပျဲဒီး, ပှၤတချါဒၣ်လၢညါ တုၤလၢလၢ နမၤနၤမၤတၢ်မၤတပှၢ်ဘၣ်တဲ, နလၢဟံၣ်ပူၤဂီၢ်ဒုးမၤတပှၢ်ယလီၤ. အိၣ်မူဒီး အိၣ်ဘူးဒီးမိၢ်ပၢ်ဒီး, ပှၤဘှီနၤခါယကနၣ်ကလၢၤစ့ဘျုးဘၣ်ညါယဲနီၤ, ပဝဲကုလီၤသးတပှၢ်န့ၣ်, ကိညၢ်လီၤလံ, ဘျါလံဝဲ, တၢ်မ့ၢ်အတဲတၢ်တခါလီၤ တလီၤဂာ်လီၢ်လီၢ်တဂၤ မ့မ့ၢ်အစုခီၣ်ဒီး, ဟးထီၣ်ဟးလီၤ ကၢ်သးလၢညါလၢာ်လံ, စၢ်ကၠိနူၣ်ဒုးမၤလၢၤဘၣ်နၤဒီး, မၤဘၣ်, မၤလၢၤဘၣ်နီၤ, စ့စ့လီၤ, အကဲထီၣ်ဝံၤမးသၢ, ပှၤကကၠီမူတူကၠီလီၤဝဲ, ကနၤ, ယပုၢ်ဒီး ယပုၢ်ဒါ ပုၢ်ဒါဒီး, ပုၢ်ဒါလီၤ, ကၠီဒိၣ်ဟဲက့ၤလံန့ၣ် လၢညါပိာ်ထီၣ်ကၠီဒိၣ်ခံဖျိး ခဲဒုး, ပိာ်လၢၤဘၣ်နီၤ, ပိာ်လၢၤဘၣ်နီၤ ဟးလၢကွဲတမုာ်လၢၤဘၣ်, အိၣ်လၢဟံၣ်သၣ်, အိၣ်လၢညါ, ဟးတပှၢ်ယဲပတၢ်န့ၣ် လဲၤဖဲန့ၣ်မုာ်ဖဲန့ၣ်, လဲၤဖဲန့ၣ်မုာ်ဖဲန့ၣ်လၢညါနီၤ, ဖီဒၣ် ဖီဒၣ်, နတၢ်န့ၢ်ပှဲၤနံၣ်လံလဲၣ်, 2 နံၣ် 3 နံၣ် 4 နံၣ်, ဘၣ်လၢန့ၣ်လီၤ, နတၢ်ဟဲကူညါကူညါန့ၣ် အအံၤနတဲဒၣ်ကနမၤနၢ်ပၢၢ်နီၤ, နၢ်ပၢၢ်နီၤ, ကးထံနၤပူၤထံပူၤထံယဲ, ဟါ ဟါသ့ၣ်မနုၤဒိၣ်ယၤ, အိၣ်ဝဲနီၤ, တၢ်ယဲတအိၣ်ညီနုၢ်တနၤကန့ၣ် နၢ်ပၢၢ်, နတဲလိာ်သး နတဲဒၣ်က နသ့ၣ်ညါလိာ်သး နတဲဒၣ်ဘုးတၢ်, သ့ၣ်ညါနီၤ, တၢ်မ့ၢ်လၢအဟဲထီၣ် ဟဲထီၣ်ဆၣ်ကျၢ်ဒၣ်ဒီးနီၤ, အဲၣ်ဒိးတဲလိၤလိၤန့ၣ် တန့ၢ်တဝၢ်ဒံးဘၣ်နီၤ, န့ၢ်တဝၢ် ထူၣ်, ပှၤကညီအံၤထူၣ်ဘၣ်ဒိဘျီ ပျံၤနာ်က့မၤမၠိၣ်န့ၣ်နီၤ, တုၤလၢဘၣ်ဒိဘျီ ရှဲဒီး ပှၤ, အအံၤပဒ့ဖိမံၤလၢစီၤအဲၣ်ယၤ, လၢညါဃါကနၤလီၤ ပှၤစဲးနီၣ်ဒီဂၤညါ အဝဲတုၤလၢ န့ၣ်န့ၣ်တၢ်ဘၣ်ဒိဘၣ်ထံးတခါ, အဝဲအထူၣ်ဘၣ်ဒိတဝဲဒၣ်တဲဒၣ်, ပမ့ၢ်အိၣ်ဒီးအီၤယံာ်ယံာ်ဒီး ပကနၣ်ကသ့မး, တၢ်မ့ၢ်ပဟဲက့ၤဟးတဘျီတခီၣ် ပကွၢ်ယါအံၤ အဝဲတဲဆဲးတဲာ်တဘၣ် ဆဲးလၤရဲၣ်လိာ်သးတရီ ကနၣ်တသ့န့ၣ်, နမါဒုးကနၣ်သ့လံ ဘၣ်မနုၤလၢတၢ်အိၣ်ညီနုၢ်ဝဲ, နဖိသ့ၣ်မနုၤ, နၢ်သ့ဘၣ်နီၤ, ဝဲတဲဒၣ်တဘၣ်ဆဲးလၤယါ ပှၤကနၣ်တသ့ဒီး ယၤဒုးယဘၣ်တဲယၤန့ၣ်လီၤ. ပှၤတဂၤဒုး အန့ၣ်န့ၣ်ဝဲတၢ်တခိၣ်လၢညါမၤတၢ်မၤကၠါကၠါနါဝဲ, ကျီနီၣ်ကျီစဲးနီၣ်ဃု ဘူဖျီညါ မၤတၢ်မၤတၢ်ပာ်ကၠါမး, လၢညါဒုးအိၣ်လၢဟံၣ်ပူၤ မၤဖဲမၤသ့တမံၤ, ဖီတၢ်သ့ဒံးဒီးလိၣ်ဧါ, တံၤဖိသၣ်ဒုးကဲလၢၤဝဲလဲၣ်, ကဲဘၣ်စ့ဧါ, ကဲဘၣ်စ့ မါအိၣ်ဒီး ကနၢ်ဟူကျီ, မါအိၣ်ဒီးတံၤဖိသၣ်တကဲယၤ, အမ့ၢ်တၢ်ဒုးစူဝဲသ့, စူလံ, ဝဲနၤ ဟဲက့ၤထံၣ်အနၤတဘျီညါမုာ်မးနၤယဲ, တၢ်အံၤ လၢပဒီပုၢ်ဝဲၢ်ကီၢ်လါ, ကီၢ်လါဝီၢ်ရီနံၤလီၤနီၤ တၢ်လၢဝီၢ် ဟဲက့ၤထံၣ်လိာ်သးလၢနၤ သိၣ်ဒူဖိလီၢ်လံၤလီၤ, တုၤလၢအဝဲန့ၣ်န့ၣ် တၢ်ဘၣ်ဒိဘၣ်ထံးလီၤ ဟဲက့ၤ အိၣ်ခိးဖီန့ၣ်မၤမံၤသၢတဝဲဒၣ်, လၢညါမၤတၢ်ပၢဆှၢကနၤယဲလီၤ ပုၢ်တဂၤအံၤ, လဲၤက့ၤဖဲးဆ့ဒ့ သိၣ်ဒူဖိလီၢ်လံၤဒီး တုၤလၢဘၣ်ဒိဘျီဒုဒီး အိၣ်ဝဲ, ပှၤကွၢ်ထွဲအီၤ တနံၣ်ဖိခံနံၣ်ဖိသၢနံၣ်ဖိက့, ပှၤတဂုာ်လီၤလၢပှၤကွၢ်ထွဲအီၤ, ပှၤကွၢ်ထွဲအီၤဝံၤဘျီဒု တလၢဘျီဒု ဘၣ်အူဝံၤသ့ၣ်မုၢ်ခံဃဲဃဲ မၤတဘၣ်ယဲနီၤ တၢ်ဟဲကဲထီၣ်သးကမၤတဘၣ်. လၢညါဒုးနၢ်လ့ဃ့ဖးန့ၢ်လီၤနီၤ, အခဲဒုးကဲထီၣ်လၢနၢ်လ့ဃ့လၢၤဘၣ်, ခဲဒုးကနၤန့ၣ် ကနၤလံ နတဘၢဒုး, မ့ၢ်မၤလၢမီၢ်အထီမးမးဒုး မၤထူၣ်စုဝဲ, နတဲတ့ဖိသၣ်ကဲလၢၤဘၣ်နီၤ, ကဲလၢၤစ့ၢ်ကီး, ဖီဒၣ်ကနၤ, န့ၣ်ကၠီဒၣ်, ကၠီမူသူကၠီလံ, ခွဲးကွၢ်လီၤအံၤ ကၠီမူသူကၠီ, ဆူဝဲဖဲမုၢ်ကထံၣ်ကထံၣ်လီၤ တၢ်လီၤဘျဲးလၢ, လီၤဘျဲးညီ, လီၤဘျဲးညီမး, တၢ်နဃူန့ၣ်ယါန့ၣ်ဒ်, လီၤဘျဲးလံ. ဖဲန့ၣ်အံၤတၢ်ဆိကမိၣ်ဝဲခွါဝဲ, အ့စ့ဝဲ, နတဲဒၣ်ပှၤကနၣ်သ့အိၣ်တသ့ဘၣ်အိၣ်နီၤ. တၢ်အံၤ, ပမ့ၢ်တဲလၢတၢ်ကတိၤလၢဖးန့ၢ်လီၤဝဲ, တုၤလၢဟိးဂဲၤကဲယါဘျီ အိၣ်ဆူၣ်ထီၣ်ဖးဒိၣ်လံ, အဝဲ ဘၣ်ဒိန့ၣ် စဲးဖိန့ၣ်ဖးန့ၢ်, နကၠီမူသူကၠီဒီးမနုၤလီၤ လၢပသၢသၣ်ခံခါ, ခံခါလီၤနီၤ, မၤတဘၣ်လၢယၤ, ယီဃုာ်ဖဲန့ၣ်ဃီ, ယီဃုာ်ဖဲန့ၣ်ဃီ, ကၠီဝဲတကပၤစုဒီး တအါယၤဘၣ်ယိၣ်တၢ်ကလီၤတဲာ်ကဒါ, ကစၢ်နံၤလဲၣ်ကူ, တၢ်နဟးကြီပှၤကျါယီၤ နဟး, နအိၣ်ဟံၣ်ပူၤလီၤ, Christmas မ့ၢ်ဘၣ်ကနလဲၤဘၣ်သ့, လဲၤသ့နီၤ, မုၢ်ဆါဃီလဲၤဘူၣ်ဘၣ်, လၢညါထူဘီဖးန့ၢ်ဒီး ဘျီညါထူဘီလဲၤဝဲလဲၣ်, ပ့ၢ်ဘၣ်, ဘၣ်နီၤ, ဒီးယကွၢ်နဟူထီၣ်ဟူလီၤကနၣ်မူကဒဲး, နီၤ, တၢ်မ့ၢ်လၢစံၣ်သ့ၣ်နီၤ, မၤတၢ်ဃၢသ့ၣ်နီၤ ပ့ၢ်ဘၣ် နရဃဲလီၤပသ့ဒၣ်ဃးဒိၣ်တၢ်ဟဲဂ့ၤထီၣ်ဃးဒီး, ဘၣ်တၢ်, တၢ်ညါဘီၣ်ပျၢ်ဒီး, တၢ်ဆါအီၣ်တကဘၣ်ဃဲလီၤ တၢ်ဆါဘီၣ်ထီၣ် တၢ်ဆါအီၣ်တဘီၣ်ထီၣ်အိၣ်ဝဲသွံတူန့ၣ်န့ၣ်, ကစၢ်ဖီကစၢ်မၤအီၣ်အီၣ်တဂၤလီၤနီၤ, တလဲၤပှၤကျါဘၣ်န့ၣ်, အံၤပှၤလဲၤဘါယွၤ, အံၤပှၤလဲၤဘါယွၤလဲၤဝဲလဲၣ်, နအိၣ်ဟံၣ်ပူၤသ့နကျၢၤလီၤ အိၣ်စၢၤဝံၤလီၤ, လဲၤနီတပၢ်ဘၣ်, ဖဲနမိၢ်ဟံၣ်သ့ၣ်မနုၤမးလဲၤယၤနမိၢ်, လဲၤနီၤ, လဲၤဟးလိာ်ကွဲဘျီဘျီယၤနမိၢ်, ပှၤတၢ်အံၤ, ဖီဒၣ်ကနၣ် မၤရၤတဟးက့ၤဒီး, လူလီၤဒီးထံန့ၣ်, န့ၣ်တ, စံၣ်ဘီၣ်ဒ်, ဘုၣ်ဆီယမၢ်, မၤဟးက့ၤလံလၢန့ၣ်, ဒီးနဟဲက့ၤပှ့ၤအီၣ်ညၣ်ဒၢယၤဒ်မၢ်, ဒီးဟဲက့ၤမၤအီၣ်မူတိၢ် ပှၤမၤအီၣ်မူတိၢ်ကနၣ်ဒီး, မ့ၢ်မၤမူတိၢ်, ပှ့ၤန့ၢ်ပာ်န့ၢ်အီၤ, ပှ့ၤပာ်န့ၢ်အီၤ အိၣ်ဒၣ်ဝဲ အီၣ်ပာ်အီၣ်န့ၢ်အီၤ, ပာ်အီၣ် ပၢ်မၤမၤ, ညါဒၢတၢ်ဘျုးနၤယၤလၢနီၤ ဟးက့ၤဟးလၢနခံလီၤ, ပှၤမ့ၢ်နတဲဒၣ်ဒီး ကနၣ်မုာ်လံနၤ, တၢ်မ့ၢ်နကစၢ်သ့ၣ်ညါလိာ်သး ဘၣ်ဆၣ်သနာ်က့ တၢ်နတဲပှၤ ထဲသးတန့ၢ် ဟဲထီၣ်မၤတဘၣ်ဘၣ်, တဘၢအံၤတၢ်ဘျုးဖးဒိၣ်လံ လၢညါနတတဲ အတတဲတၢ်ဘၣ်မ့ၢ်ဧါလၢညါ, တဲတၢ်ဘၣ်စ့ၢ်နီၤ, အီၣ်ဒၣ်သ့ထီၣ်လံ ဖီဒၣ်ကနၣ်, အဘၣ်ကဲန့ၢ်ဒၣ်နဟံၣ်နီၢ်ပၤမုၣ်, နဲနဘၣ်ကဲဒၣ်ဟံၣ်ခိၣ်လၢမၤတၢ်မၤလၢကျိာ်, မၤလၢဘျီဘျီဒီး တၢ်ဟဲဝံတဂၤတမံၤတဂၤတမံၤနီၤ, ပာ်ဟ့ၣ်အီၣ်နဟဲက့ၤ မ့မ့ၢ်ညါဒၢနယီလီၤဖဲန့ၣ်တဘူကနၣ်နီၤ, တၢ်မ့ၢ်နီၢ်တဲပၠးဒ့မုၣ်ဝဲ ပှၤလဲၤနၤက့ၤလီၤတဘီ, ပာ်အီၣ်ဃးဃဲ, ကနၣ်နီၤ ဟဲက့ၤဟးအိၣ်တဘျီနီၤ, ဟဲက့ၤ, တၢ်ဘျုး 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 တၢ်ဘျုး, နတဲဝဲတထံၣ်တၢ်ဘျုး, ဟဲထီၣ်ကန့ၣ်လီၤနီၤ, သ့ၣ်ညါဘၣ်ဆၣ်သနာ်ဟဲထီၣ်နီၤ, တၢ်ဘျုးန့ၣ် နတဲပသ့ဒ်ဖးထီယါန့ၣ်ဒုး ယကနၣ်ပှၤကဆိကမိၣ်လၢနကတၢ်ဘျုးဘျုးထံၣ်ညါလီၤ, လၢညါပိာ်သးခံအၢ ဖးန့ၣ်ဒီး, နီၢ်ဟံၣ်နီၢ်ဃီဝဲလဲၣ်, ပိာ်ထီၣ်ကၠီဒိၣ်ခံဖျီ, ခဲနလဲၤလဲၤလၢၤဘၣ်နီၤ, ဆါဆိနူၢ်မၤလၢၤဘၣ်, ဘူၣ်လၢၤဘၣ်နီၤ, ဘူၣ်လၢၤဘၣ်နီၤ ဖးန့ၣ်ဒီး တၢ်ဘျုးဖးဒိၣ်လီၤဝဲ, အိၣ်ဆူၣ်အိၣ်ချ့ယွၤဆိၣ်ဂ့ၤဒီး, တၢ်ဘျုး ဝဲနံၤ ဝဲနံၤ မုာ်လီၤ. ကီၢ်ဖဲဘၣ်မး, ယအီလၢဆၣ်ဆိနူၣ်ဝဲ, ယတအီကြီထံချီဘၣ်မး, ထံချီန့ၣ် ယအီယသးတနီၤ ယအီကီၢ်ဖဲကြီဘၣ်မး, တဲလိာ်ကွဲနၤဒၣ်လီၤ, ယအီ တနီၤမံၤ, အီဃီ, အီဘဲဘဲဃီ, ဆိကမိၣ်လၢကိးအီယၤ, အီဘဲအီၤဒၣ်အံၤ, နတဲဒၣ်မ့ၢ်အါကဲး ပနၢ်ပၢၢ်အါထီၣ်လီၤ ဖဲအိၣ်မ့ၢ်ယံာ်ထီၣ်နီၤ, တဲဒၣ်ဒီးပှၤပူၤထံၣ်ပူၤထံၣ်ဒီး ပတနၢ်ပၢၢ် ကၢ်သိးနၤဒုးနၢ်ပၢၢ်လံ, တလၢာ်ဘၣ်, လဲၤအမါအမါဝဲ, အမါဘၣ်ကဲဒၣ်ဟံၣ်ခိၣ်ဃီခိၣ် ပှၤတဲနမၤနီၣ်သ့ၣ်ကျိးဖးလဲၢ်, ပှၤတဲဖးလဲၢ်ကံ, လဲၤခီဒုးဟံၣ်နီၢ်ပၤမုၣ်လဲၤခီဖီန့ၣ်ဒီး, လဲၤကျီနီၣ်ကဲထီၣ်ယၤဝဲ လဲၤကျီ, အန့ၣ်လဲၤကျီကဲထီၣ်ယၤ, ပ့ၢ်ဘၣ်, အိၣ်ဟံၣ်ပူၤလီၤ, သး, အတဟးဝးကျါက့ဘိတအိၣ်ဒၣ် သးအိၣ်ဖဲစၢၤပူၤလီၤ, ဘၣ်လီၤ, လိၣ်ဝဲလဲၣ်, ဆးဆ့ဒ့လံဒီး, ဘၣ်တဲတၢ်တဘၣ် ကနၣ်သ့လဲၤကူၣ်လံတဘၢအံၤ, မဲာ်ဆှးဘၣ်ဘၣ်, လၢညါတဂၤပှၤ လဲၤထီၣ်သးဝံၣ်ဒၣ်ဆါတထံၣ် ပှၤကတြးဃာ်ဃ့မၤလီၤနံၤဒၣ်နီၤ, ကတဲဒၣ်ဟါလၢက့ၤကိးဒဲး ဖီမုၢ်ခွဲး ပှၤကနၣ်တံၤလီၤနီၤ, မ့မ့ၢ်ဝဲပတဲဒၣ်ကၢ် နကနၣ်စ့မးနီၤ, နအဲၣ်ဒိးတဲကၢ်သိးပတဲယတၢ်မ့ၢ်ဟဲထီၣ်ဘၣ်နီၤ, တၢ်အံၤ တၢ်ဟဲဝံကမံၤ ဂ့ၤထီၣ်ဖးဒိၣ်လံန့ၣ် တၢ်အံၤ, လၢညါအီၣ်တၢ်တသ့ဘၣ်န့ၣ်, တဲဒၣ်တဘၣ်ဘၣ်, ဟိအီၣ်ဒီးတဟိဘၣ်, ဝဲတၢ်ဟဲကဲထီၣ်ဖးဒိၣ်ညါန့ၣ်, လၢပှၤဆိကမိၣ်လၢကသံယါမးတၢ်န့ၣ်, တတဲဘၣ်သွဲတၢ်အီၣ်လၢအကိာ်ပူၤဘၣ်အိၣ်လၢမိၢ်အထီလီၤ အီၣ်န့ၢ်ပဲနိၣ်တမံၤလီၤ, ပဲနိၣ်ပဲနိၣ်ယဲပချီနီၤ လၢမ့ၢ်ချီန့ၣ် ဘျ့ဘျ့မၤနီၤဒီးအထံန့ၣ်အီၣ်ဝဲဒ်န့ၣ် မ့ၢ်ကၢ်ဝဲသံန့ၢ်လၢၤဘၣ်, တၢ်ဟဲကၢ်ဆ့ဒ့ၣ်လံဒီး, အီၣ်လၢပဲ, အီၣ်ဒၣ်လၢကိာ်ပူၤတန့ၢ် ခဲဒုးအီၣ်ကၢ်နၤနီၤ, လဲၤကွၢ်ထိၣ်ဒ့ၣ်ဖဲမုၢ်ကတဲ တနၢ်ပၢၢ်ဘၣ်ယထိၣ်ဒ့ၣ်ဟး, ထိၣ်ဒ့ၣ်, ဟံၣ်ပူၤဃီပူၤဒီးကွၢ်ထွဲကၢ်နၤ, မ့မ့ၢ်မ့ၢ်တၢ်ဘျုး ယွၤဆိၣ်ဂ့ၤ ယွၤဆိၣ်ဂ့ၤ, လဲၤလဲၤဘၣ်ယွၤဟးကီတၢ်ဘါဒီး, ကရူၢ်တၢ်ဘါဃီ, ဟံၣ်ဒူၣ်တၢ်ဘါနီၤ, မ့ၢ်မုၢ်ခီၣ်ထံးနံၤဟး, အိၣ်ဝဲလၢပၢ်န့ၣ်, မ့ၢ်မ့ၢ်, အိၣ်နၤ, နဲဒုးလဲၤဘၣ်နီၤ, ဟးဝဲကျါတဘူၣ်ဘၣ်နီၤတဲ, ဘူၣ်အစ့န့ၣ် ဘူၣ်အစ့န့ၣ်, ဒီးနဖိခံဂၤဒီးနမါနက ပှၤလၢတဘူၣ်, တုၤလၢခဲကပှၤသ့ၣ်ညါ, ဘူၣ်ဘၣ်နီၤန့ၣ်, ဟးကျါဘူၣ်ဘၣ်နီၤ, မ့မ့ၢ်ကန့ၣ် ယဲယကဘၣ်စံးကူယ့လီၤနီၤ, တၢ်ဘျုးနီၤ, မ့ၢ် ယွၤဆိၣ်ဂ့ၤ ယွၤဆိၣ်ဂ့ၤ ပှၤ, ထံၣ်ဘၣ်နၤတဘျီကီၢ်ပရၤဧၢ, အအံၤ ပှၤ, ယပုၢ်ဒါဧၢ နၤဒုးပှၤအံၤ, ဟဲကဲထီၣ်ဖးဒိၣ်လံနီၤ, ဆးဆ့ဒ့ၣ် ယွၤဆိၣ်ဂ့ၤလီၤ တၢ်ဘျုးဖးဒိၣ်နၤ, ဟဲက့ၤဟးလၢနခံတဘျီနီၤ, ကဲ, နတဲဘၣ်ဒ်ဟါလၢဂ့ၤ, ယွၤဆိၣ်ဂ့ၤဒ်တဲ, ယွၤဆိၣ်ဂ့ၤ, အိၣ်ဆူၣ်အိၣ်ချ့တဲ, မ့ၢ်, တၢ်ဘျုး, တၢ်တၢ်.